ဒီပုၢ်ဒီဝဲၢ် ဟါလၢအဂ့ၤကိးဂၤဒဲး, အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. တနံၤညါအံၤဒုးမ့ၢ်ဝဲဒၣ် မုၢ်ဘူၣ်နံၤမုၢ်ဟါလီၤ လၢကီၢ်မုၢ်နုာ်တကပၤမ့ၢ်နီၤ. ဒီးသနာ်က့ အဝဲဒၣ်ဒ်လဲၣ်ဒ်လဲၣ်အီၤဒုးဒီး အဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တဟါညါလၢအဲၣ်ဒိးတဲပၠးဒီပုၢ်ဒီဝဲၢ်အီၤဒုးန့ၣ် တၢ်ဂ့ၢ်တၢ်ကျိၤတၢ်ကစီၣ်န့ၣ် အိၣ်ဝဲဒၣ်ခဲလၢာ်ခဲဆ့န့ၣ်ခံပတီၢ် ဒီးပာ်ဒီးတၢ်ကစီၣ်အဂၤတနီၤမ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်အဂၤန့ၣ် ဘၣ်ထွဲဘၣ်ဃးဝဲဒၣ်လၢကီၢ်ပူၤတကပၤ တၢ်အိၣ်သးလၢကညီဖိအကျါန့ၣ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢပတီၢ်န့ၣ် ပသ့ၣ်ညါဘၣ်လၢသုးမီၤစိရိၤမၤဝဲဒၣ်တၢ်ဃုထၢခံပတီၢ်တပတီၢ်အံၤ ဖၢမုၢ်န့ၣ် ပသ့ၣ်ညါဘၣ်ဝဲဒၣ်လၢအဝဲဒၣ် BGF KNA ဒီး PC DKBA သုးပာ်ဖှိၣ်သ့ၣ်တဖၣ် နုာ်လီၤဟံးစၢၤဝဲတၢ်ဘံၣ်တၢ်ဘၢလၢ သုးမီၤစိရိၤအတၢ်ဖံးတၢ်မၤအဖီခိၣ်န့ၣ်လီၤ. အဝဲန့ၣ်တၢ်ဂ့ၢ်တၢ်ကျိၤတၢတပတီၢ်, ဒီးတၢ်ဂ့ၢ်တၢ်ကျိၤတၢ်ကစီၣ်ခံဂၤတခါန့ၣ် ဒ်ပသ့ၣ်ညါအသိး လၢအမ့ၢ်ဝဲ KNU ဒူသထူကီၢ်ရ့ၣ် သထူကီၢ်ဆၣ် ကိးဒၣ်လၢကၠဲၣ်တူၢ်ကိနီၤ, ကၠဲၣ်တူၢ်ကိသဝီပူၤန့ၣ် သုးမီၤစိရိၤနုာ်လီၤခးသံဝဲကမျၢၢ်ဖဲန့ၣ်သၢဂၤ တၢ်ဂ့ၢ်ဒီးတၢ်ကစီၣ်အဂၤသ့ၣ်တဖၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤန့ၣ် ဟဲသးဒ်အံၤ ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢတပတီၢ်န့ၣ် တဲဝဲဒၣ်မ့ၢ်နီၤ BGF KNA နုာ်လီၤဟံးစၢၤတၢ်ဘံၣ်တၢ်ဘၢဖဲ သုးမီၤစိရိၤမၤဝဲတၢ်ဃုထၢခံပတီၢ်တပတီၢ်န့ၣ်လီၤ. သုးမီၤစိရိၤတၢ်မၤတၢ်ဃုထၢ အယီၤဘျၣ်ခံပတီၢ်တပတီၢ် ခီပညီခံဝီတဝီမ့ၢ်နီၤ, ခံပတီၢ်တပတီၢ်အံၤ လၢအပၣ်ဃုာ်ဝဲဒီး ကီၢ်သူလ့ၤတၢ်ပၢဟီၣ်ကဝီၤ ကညီဒူသဝီသ့ၣ်တဖၣ် လီၤဆီဒၣ်တၢ်လၢ KNU ဖၣ်အၣ်ကီၢ်ရ့ၣ် တၢ်ကြဲၢ်ကီၢ်ဆၣ် KNLA သုးက့နီၣ်ဂံၢ် 7 တၢ်ပၢဟီၣ်ကဝီၤပူၤ ဒူသဝီတဖၣ်တနီၤန့ၣ် တၢ်သ့ၣ်ညါဘၣ်လၢ BGF KNA အပှၤတဖၣ် နုာ်လီၤဟူးဂဲၤ ဟံးစၢၤဝဲ ဆီလီၤစၢၤဝဲ သုးမီၤစိရိၤတၢ်ဟ့ၣ်တၢ်ဖးအလီၢ် ခီပညီပှၤယွ့မဲအလီၢ်ဒ်မ့ၢ် တၢ်ဟ့ၣ်တၢ်ဖးအလီၢ်ဒီး ဟံးစၢၤဝဲတၢ်ဘံၣ်တၢ်ဘၢအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဟီၣ်ကဝီၤတၢ်လီၢ်လၢသုးမီၤစိရိၤနုာ်လီၤဟူးဂဲၤ ဆီလီၤအသးတန့ၢ်ဘၣ်သ့ၣ်တဖၣ်ဒ်အမ့ၢ်ဝဲဒၣ် ကိးဒၣ်လၢ နီၢ်ဘိကၠံ ဝ့ဖယၣ်နီၤ, ကိးဒၣ် ယွၤကဲကီနီၤ, ယွၤကဲကီနီၤ, ယွၤကဲကီ ကၠဲၣ်တူၢ်ယွ့ ယံၤပူၤ, ဒီးကိးဒၣ်လၢထံဖိချံၣ်နီၤ, ထံဖိချ့နီၤ, ထံဖိချံၣ် ဒီးကီၢ်နွဲ တၢ်လီၢ်ဒူသဝီသ့ၣ်တဖၣ်အံၤ စးထီၣ်ဖဲလါ January အသီ 10 တုၤလၢ 11 သီ 2026 အနံၤန့ၣ် BGF KNA နုာ်လီၤဟံးစၢၤဆီလီၤစၢၤဝဲ သုးမီၤစိရိၤတဖၣ်တၢ်ဘံၣ်တၢ်ဘၢအဃိ မီၤစိရိၤသ့ၣ်တဖၣ်ဆီလီၤဝဲတၢ်ဖးအဒၢကဲထီၣ်ဝဲဒၣ်န့ၣ်လီၤ. တၢ်ဖးတၢ်လီၢ်သ့ၣ်တဖၣ်အဒၢမ့ၢ်နီၤ န့ၢ်ဝဲဒၣ်န့ၣ်လီၤ တဲဝဲဒၣ်. တၢ်ဂ့ၢ်အံၤ တၢ်ကြဲၢ်ကီၢ်ဆၣ်ဟီၣ်ကဝီၤသဝီဖိသ့ၣ်တဖၣ်စံးဝဲဒၣ်န့ၣ်လီၤ. မ့မ့ၢ်လၢဝ့ၢ်ပူၤတဖၣ်ဒီး အါတက့ၢ်သုးမီၤစိရိၤဒီးပၢၤကီၢ်တဖၣ်ဟံးဝဲတၢ်ဘံၣ်တၢ်ဘၢလီၤ. လၢဝ့ၢ်ချၢဒူသဝီသ့ၣ်တဖၣ်တခီန့ၣ် မ့ၢ်ဝဲဒၣ်သုးမီၤစိရိၤ BGF KNA DKBA PC သုးပာ်ဖှိၣ်တဖၣ်ဟံးစၢၤတၢ်ဘံၣ်တၢ်ဘၢန့ၣ်လီၤ. အဝဲသ့ၣ်ဟံးတၢ်ဘံၣ်တၢ်ဘၢဟီၣ်ကဝီၤတဖၣ်န့ၣ် တအိၣ်ဖှိၣ်ဝဲဒီဒူၣ်ဒ်လၢလီၢ်လၢအပူၤကွံာ်ဘၣ်. အဝဲသ့ၣ်ဆီလီၤအသးန့ၣ် ဟးဆီလီၤအသးလၢ ဒူပူၤသဝီပူၤလၢန့ၣ်တဒူၣ်လၢအံၤတဒူၣ် အိၣ်ပြးအသး, ဒီးတတီၤဒီးတတီၤန့ၣ် သ့ၣ်အိၣ်ဝဲဒၣ်သုးနီၣ်ဂံၢ်ကအိၣ်လၢ 30 တုၤ 35 ဂၤဃၣ်ဃၣ်ဒ်န့ၣ်အိၣ်ဝဲဒၣ်လီၤ. ဆၢကတီၢ်ဖဲလါ January 11 သီ 2025 ဂီၤခီကမျၢၢ်လၢအဘၣ်တၢ်မၢဆူၣ်လဲၤဟ့ၣ်တၢ်ဖးတဖၣ်စံးဝဲ ဒီးသ့ၣ်ညါဘၣ်တၢ်ဂ့ၢ်အံၤန့ၣ်လီၤ. သုးမီၤစိရိၤဘိးဘၣ်ရၤလီၤတ့ၢ်ဝဲဒၣ်ဘၣ်ဃးဒီး တၢ်ကဆီလီၤဝဲဒၣ်တၢ်ဟ့ၣ်တၢ်ဖးအလီၢ် 49 တီၤဖဲတၢ်ကြဲၢ်ကီၢ်ဆၣ်သဝီကရူၢ်လၢ 32 ကရူၢ်အပူၤန့ၣ် စံးတ့ၢ်ဝဲစ့ၢ်ကီးလီၤ. တၢ်ဂ့ၢ်အံၤန့ၣ် ဟးဆီလီၤဝဲတၢ်ဟ့ၣ်တၢ်ဖးတၢ်လီၢ်သ့ၣ်တဖၣ်အါတက့ၢ်လၢသဝီပူၤကၠိ ဒီးသီခါဖၠၣ်ကရၢၢ်ပူၤသ့ၣ်တဖၣ်လီၤ. ကမျၢၢ်လၢအသးအိၣ်လဲၤဟ့ၣ်တၢ်ဖးဒုးတအိၣ်အါအါဘၣ် ခီဖျိသုးမီၤစိရိၤ BGF KNA ဒီး PC တဖၣ်အံၤ တၢ်မၤပျံၤမၤဖုး တၢ်တဲပျံၤတဲဖုး ကမျၢၢ်အိၣ်ဝဲအဃိဒီး ကမျၢၢ်တနီၤန့ၣ် ဘၣ်လဲၤဟ့ၣ်ဝဲတၢ်ဖးလၢတၢ်ပျံၤတၢ်ဖုးအပူၤဒ်န့ၣ်အိၣ်ဝဲဒၣ်န့ၣ်လီၤ. ဒီးဒ်န့ၣ်အသိးစ့ၢ်ကီးမ့ၢ်နီၤ ဒီးရၤလီၤကဒါဝဲလၢသဝီ လၢတၢ်ဂ့ၢ်ဝဲအံၤအဖီခိၣ်န့ၣ် သုးမီၤစိရိၤတကပၤ ရၤလီၤကဒါက့ၤဝဲလၢအတၢ်ကစီၣ်အပူၤန့ၣ် တဲဝဲဒၣ်ခီဖျိလၢသဝီဖိသ့ၣ်တဖၣ်အံၤ သးအိၣ်လဲၤဟ့ၣ်တၢ်ဖးဒီး ဟ့ၣ်ဝဲတၢ်ဖးလီၤအဂ့ၢ်န့ၣ် ဟီၣ်ကဝီၤသဝီဖိသ့ၣ်တဖၣ်စံးဝဲအသိးသ့ၣ်ညါဘၣ်ဒ်န့ၣ်စ့ၢ်ကီးလီၤ. KNU ဖၣ်အၣ်ကီၢ်ရ့ၣ် တၢ်ကြဲၢ်ကီၢ်ဆၣ် တၢ်ကြဲၢ်ကီၢ်ဆၣ် ကီၢ်ဆၣ်ခိၣ်လၢအမံၤမ့ၢ်ဒၣ်စီၤဖျဲဒံဝါနီၤ ကိးဒၣ်လၢစီၤဖျဲဒံဝါစံးဝဲဒၣ်ဒ်အံၤ, သုးမီၤစိရိၤဒီး BGF KNA တဖၣ်အံၤန့ၣ် တဲဝဲဒၣ် ပာ်ဖှိၣ်ထီၣ်အသးဝံၤ နီၤဖးလီၤအသး, ဒီးအဝဲသ့ၣ်နီၤဖးလီၤသးတတီၤဝံၤတတီၤလၢတဒူၣ်လၢတဒူၣ်ဝံၤ ဟံးသကိးဝဲတၢ်ဘံၣ်တၢ်ဘၢလီၤ. အဝဲသ့ၣ် ခိးဝဲတၢ်ဘံၣ်တၢ်ဘၢန့ၣ် တလဲၤခိးဝဲလိၤလိၤဖဲအဆီလီၤဝဲဒၣ် တၢ်ဟ့ၣ်တၢ်ဖးအလီၢ်လၢကၠိကရၢၢ်ဖဲန့ၣ်ဘၣ်. အဝဲသ့ၣ်ကစၢ်န့ၣ် ဟံးတၢ်ဘံၣ်တၢ်ဘၢဒီးအိၣ်ဝဲလၢသဝီပူၤလီၤ. ဒီးမၢဝဲကမျၢၢ်တဖၣ်ဘၣ်လဲၤဟ့ၣ်တၢ်ဖးဖဲန့ၣ်လီၤ. အခီပညီမ့ၢ်လဲၤအိၣ်ခိးတၢ်လၢတၢ်ဟ့ၣ်တၢ်ဖးအလီၢ်ပှဲၤဒီးတၢ်လီၢ်န့ၣ် ပှၤမ့ၢ်မၤပိၢ်ထီၣ်တၢ်မ့ၢ်ဂ့ၤ, ပှၤမ့ၢ်တၢၢ်လီၤ drone ဒီးပှၤမ့ၢ်မၤတံာ်တာ်အဝဲသ့ၣ်န့ၣ် သုတဘၣ်အဝဲသ့ၣ်တဂ့ၤ, ဘၣ်ဒၣ်ဝဲလၢကမျၢၢ်န့ၣ် အဝဲသ့ၣ်တၢ်ပညိၣ်ဒီးတၢ်ဟ့ၣ်ဘံၣ်တၢ်ဘၢန့ၣ်လီၤ. ဒီးအဝဲသ့ၣ်န့ၣ် မ့မ့ၢ်အဝဲသ့ၣ်ကစၢ်တခီ ဟံးဝဲတၢ်ဘံၣ်တၢ်ဘၢလၢသဝီပူၤဒီး ဟံးဝဲခီၣ်တဃာ် တၢ်ဒီသဒၢလၢကမျၢၢ်ဟံၣ်ဃီသ့ၣ်တဖၣ် ကမျၢၢ်အရၢၢ်သ့ၣ်တဖၣ် ကမျၢၢ်ကရၢၢ်သ့ၣ်တဖၣ်န့ၣ် ဒီးတၢ်ဂ့ၢ်ဝဲန့ၣ်အဖီခိၣ် မ့မ့ၢ်လၢအဝဲသ့ၣ်တၢ်ဖးဒၢတၢ်လီၢ်လၢပာ်လီၤဝဲအီၤဒ်န့ၣ် အိၣ်ဝဲဒၣ်ပှၤဘၣ်မူဘၣ်ဒါစှၤဂၤဒီး မၢဝဲကမျၢၢ်သ့ၣ်တဖၣ်လဲၤဟ့ၣ်တၢ်ဖး မၢန့ၢ်ဝဲဆူၣ်ဝဲဒ်န့ၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဝဲန့ၣ်အီၤဒ်ဒီး အဝဲတၢ်ဂ့ၢ်တၢ်ကျိၤလၢသဝီဖိဒီး အဝဲဒၣ်ကီၢ်ဆၣ်ခိၣ်တဲဖျါဝဲအသိးမ့ၢ်နီၤ. စးထီၣ်ဆၢကတီၢ်ဖဲလါ January 7 သီ 2026 တချုးတၢ်ဃုထၢခံပတီၢ်တပတီၢ်စးထီၣ်ဒံးဘၣ်အခါန့ၣ် BGF KNA တဖၣ်ပျဲနုာ်လီၤအါထီၣ်ဝဲသုးမီၤစိရိၤ ဒီးဟံးအါထီၣ်တၢ်လီၢ်ဒီး ဆီလီၤဝဲတၢ်ဟ့ၣ်တၢ်ဖးတၢ်လီၢ်သ့ၣ်တဖၣ်ဖဲတၢ်ကြဲၣ်ဒီးလူၢ်ပျဲၢ်အဘၢၣ်စၢၤ ကျဲမုၢ်ကပိာ်ကပၤသဝီတဖၣ်ဒ်အမ့ၢ် ကစိ ကိးဝဲဒၣ်လၢကမၣ်လ့ ငှက်ပျောတောင် တဖၣ်ဝံၤ ဆီလီၤဝဲတၢ်ဟ့ၣ်တၢ်ဖးဒၢသ့ၣ်တဖၣ်လီၤဆီဒၣ်တၢ်ဖဲနိၣ်ထိၣ်ခ့တီၤခၢၣ်သးကၠိ တၢ်ကြဲၣ်တီၤထီကၠိ ပနွဲၣ်ကျါတီၤခၢၣ်သးကၠိ ဒီးတၢ် ကိးဒၣ်တနံဖျိဧါ ဒီးတၢ်ကြဲၣ် အဘၢၣ်စၢၤတီၤထီကၠိတဖၣ်အကရၢၢ်ပူၤသ့ၣ်တဖၣ်န့ၣ် အိၣ်ဝဲဒၣ်စ့ၢ်ကီးလီၤ. တကပၤတခီလၢလူၢ်ပျဲၢ်ဝ့ၢ်တခီဒုန့ၣ် ကဝီၤဒ့တဖၣ်ဒီးဝ့ၢ်ခိၣ်ကပိာ်ကပၤ သဝီသ့ၣ်တဖၣ်ခဲလၢာ် ပာ်ဖှိၣ်န့ၣ် သဝီကရူၢ်အိၣ်ဝဲ 67 ကရူၢ်ဒီး ဆီလီၤဝဲတၢ်လဲၤဟ့ၣ်တၢ်ဖးဒၢအိၣ်ဝဲဒၣ် 149 တီၤန့ၣ်လီၤ. ဆၢကတီၢ်ဖဲတချုးဒံးလၢ BGF KNA ဆီတလဲ အဖံဘၣ်ခိၣ်တၢ်ပနီၣ်ဒံးဘၣ်အခါန့ၣ် ကညီပှၤဖီၣ်စုကဝဲၤ ယိၤကဒါဘီလၢအထုးဖးအသးလၢ KNU KNLA KNDO အကျါဒ်သၢဖုလၢအမ့ၢ်ဝဲဒၣ် ခီပညီပှၤလၢထုးဖးက့ၤသးဒီး KNU တၢ်ကရၢကရိဒ်န့ၣ်မ့ၢ်နီၤ သၢဖုလၢအမ့ၢ်ဝဲဒၣ် BGF DKBA ဒီး PC န့ၣ် အၢၣ်လီၤတ့ၢ်ဝဲဒၣ်လၢ ကစဲးမၤစၢၤ ဒီးဆီၣ်ထွဲမၤစၢၤဝဲဟံးစၢၤဝဲတၢ်ဘံၣ်တၢ်ဘၢဘၣ်ဃးဒီး သုးမီၤစိရိၤအတၢ်ဃုထၢ လၢအယီၤအဘျၣ်တခါအံၤ တုၤအဝံၤတစုအဂ့ၢ်န့ၣ် သ့ၣ်ညါဘၣ်လီၤ. တကပၤတခီဆၢကတီၢ်ဖဲ BGF တနီၤဆီတလဲက့ၤအဖံဘၣ်ခိၣ်တၢ်ပနီၣ်လၢ KNA အခါန့ၣ် ကညီဖိလီၤဆီဒၣ်တၢ်ထံဖိကီၢ်ဖိ အါဒံအါဂၤတနီၤနာ်ဝဲဒၣ်လၢ ဒီးနာ်ဝဲဒီးဆၢမုၢ်လၢ်ဝဲလၢ KNA တဖၣ်အံၤ ကက့ၤပာ်ဖှိၣ်မၤသကိးက့ၤတၢ်ဒီးကညီတၢ်ပၢၢ်ဆၢဝံၤ ကဆၢထၢၣ်ထီဒါက့ၤသုးမီၤစိရိၤတဲာ်တဲာ်ဖျုးဖျုးန့ၣ်လီၤ. ဘၣ်ဆၣ်လၢတၢ်ကွၢ်ထံကွၢ်စိက့ၤအဖီခိၣ် တၢ်က့ၤဃုသ့ၣ်ညါက့ၤအဖီခိၣ် BGF KNA အတၢ်ဟူးတၢ်ဂဲၤအံၤ ဘၣ်ဃးဝဲဒၣ်ဒီး ကၠၢဖၠးတၢ်ဂ့ၢ်အဃိ လၢတၢ်ဆီၣ်သနံးကျဲဘိဘိအဖီခိၣ် ဆီတလဲဝဲကမျၢၢ်အတၢ်ထံၣ်တၢ်ဆိကမိၣ် တဆံးတက့ၢ်လၢအဘ့ၣ်ခိၣ်လီၤအဂ့ၢ်န့ၣ် KNA အံၤ ဘၣ်ထွဲဝဲဒၣ်ဒီး ကၠၢဖၠးတၢ်ဂ့ၢ်အိၣ်ဒံးဝဲတပူၤယူၤဃီအဂ့ၢ်န့ၣ် တၢ်သ့ၣ်ညါဝဲအသိးသ့ၣ်ညါဘၣ်န့ၣ်လီၤ. ဆီတလဲအသးဆူ KNA ဘၣ်ဆၣ် သုးမီၤစိရိၤတၢ်ဖံးတၢ်မၤ အဘူးကတၢၢ် ဒ်အမ့ၢ်သုးမီၤစိရိၤတၢ်ဃုထၢအံၤ KNA BGF သုးမီၤစိရိၤသုးပာ်ဖှိၣ်အံၤ ဟံးသကိးတၢ်ဘံၣ်တၢ်ဘၢအိၣ်ဝဲ လီၤတံၢ်လီၤဆဲးဘၣ်ဆၣ် တၢ်ကစီၣ်သန့သ့ၣ်တဖၣ်ကိးသံကွၢ်ဒီး KNA ခိၣ်နၢ် ဘၣ်ဃးတၢ်ဂ့ၢ်အံၤန့ၣ် လ့ၤတက့ၤအဝဲသ့ၣ်တစံးဆၢက့ၤတၢ်နီတမံၤဘၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. သုးမီၤစိရိၤတၢ်ကမၤဝဲတၢ်ဃုထၢခံပတီၢ်တပတီၢ်အံၤ ပာ်လီၤဝဲတၢ်လီၢ်ဟီၣ်ကဝီၤလၢကီၢ်ဒီတဘ့ၣ်တၢ်လီၢ်အါတီၤလၢပၣ်ဃုာ်ဝဲဒၣ်ဒီး ကီၢ်သူလ့ၤတၢ်ပၢဟီၣ်ကဝီၤ KNU ကီၢ်ဆၣ်ကီၢ်ရ့ၣ်ခံဘ့ၣ်အပူၤလၢအမ့ၢ်ဝဲဒၣ် KNU မုၢ်တြီၢ်ကီၢ်ရ့ၣ်ဒီးဖၣ်အၣ်ကီၢ်ရ့ၣ် လၢပသ့ၣ်ညါဝဲဒၣ်ကီၢ်ဆၣ်လၢအမ့ၢ်ဝဲဒၣ် ဒ်အမ့ၢ် ဖၣ်အၣ်ကီၢ်ဆၣ်တခီန့ၣ် တၢ်ကြဲၣ်ဒီးလူၢ်ပျဲၢ်, မုၢ်တြီၢ်ကီၢ်ရ့ၣ်တခီန့ၣ် ဘုသိၣ်ဒီးဒွဲၣ်လိ ဘၣ်ဆၣ်သနာ်က့န့ၣ် လၢမ့မ့ၢ်လၢမုၢ်တြီၢ်ကီၢ်ရ့ၣ် ဒွဲၣ်လိကီၢ်ဆၣ်ဟီၣ်ကဝီၤပူၤလၢဖၣ်ပူၣ်တၢ်ပၢမ့ၢ်နီၤ အဲၣ်ဒိးသ့ၣ်ညါ အဝဲဒၣ်ဒွဲၣ်လိဒီးဘုသိၣ်လီၤဒ်န့ၣ် ဖၣ်ပူၣ်ဟီၣ်ကဝီၤတၢ်ပၢဖဲန့ၣ်န့ၣ် တၢ်ဃုထၢအံၤတကဲထီၣ်ဝဲဒၣ်ဘၣ်န့ၣ်သ့ၣ်ညါဘၣ်လီၤ. သနာ်က့ တၢ်တယာ်ဝဲလၢမီၤစိရိၤသ့ၣ်တဖၣ်ကမၤဝဲဒၣ်ဖဲ ကမၤမိၢ်အဝ့ၢ်တဆံးတက့ၢ်ကကဲထီၣ်ဝဲဖဲန့ၣ်အိၣ်ဝဲလီၤ. ဒီးမ့မ့ၢ်လၢ KNU ဖၣ်အၣ်ကီၢ်ရ့ၣ်တၢ်ကြဲၣ်ဒီးလူၢ်ပျဲၢ်ကီၢ်ဆၣ်တခီ ခီဖျိ BGF KNA ဒီး PC တၢ်မၤစၢၤသုးမီၤစိရိၤတၢ်ဘံၣ်တၢ်ဘၢဒီးတၢ်ဆီၣ်ထွဲမၤစၢၤအဃိဒီး တၢ်ဃုထၢတဝံၣ်တဝးကဲထီၣ်ဝဲလၢတၢ်မၢဆူၣ်ကမျၢၢ်သ့ၣ်တဖၣ်အိၣ်ဝဲဒၣ်အဂ့ၢ်န့ၣ် သ့ၣ်ညါဘၣ်စ့ၢ်ကီးန့ၣ်လီၤ. ဒီးလၢန့ၣ်အမဲာ်ညါမ့ၢ်နီၤ ဒီပုၢ်ဒီဝဲၢ်မ့ၢ်နီၤ လၢန့ၣ်အမဲာ်ညါန့ၣ် တဲ အဝဲတၢ်ဂ့ၢ်တၢ်ကျိၤန့ၣ်မ့ၢ်ဒ်အံၤ, လၢ KNU နီၤ အဝဲ KNU KNLA သုးက့ဃုဟီၣ်ကဝီၤတၢ်လီၢ်ဒ်အမ့ၢ်ဝဲဒၣ် ကြုၢ်တုဒီးကီးတရံးကီၢ်ဆၣ်အပူၤနာ်က့ ကညီကမျၢၢ်တနီၤတချုးဒံးလၢတၢ်ဃုထၢ ပတီၢ်ခံပတီၢ်တပတီၢ်စးထီၣ်ဘၣ်ဖဲလါ အဝဲ January 9 သီအနံၤန့ၣ် အဝဲသ့ၣ်စ့ၢ်ကီးစးထီၣ်ထီဒါ ဒီးပာ်ဖျါထီၣ်တ့ၢ်အသး ဒီးအဝဲထီဒါဝဲသုးမီၤစိရိၤတၢ်ဃုထၢအံၤ အိၣ်ဝဲဒၣ်အဂ့ၢ်သ့ၣ်ညါဘၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးစ့ၢ်ကီး ဒီပုၢ်ဒီဝဲၢ်မ့ၢ်နီၤ တၢ်ဂ့ၢ်လၢအဂၤတခါဒ်န့ၣ် အဲၣ်ဒိးတဲပၠးဒီပုၢ်ဒီဝဲၢ်တစဲးလၢအမ့ၢ်ဝဲဒၣ် ဆၢကတီၢ်ဖဲလါ January အသီ 10 အဝဲ 2026 နံၣ် လၢ KNU KNLA သုးက့ 4 သုးရ့ၣ် 11 စုတီၤဖီလာ်န့ၣ် သုးမီၤစိရိၤခီၣ်သုးရ့ၣ် 265 သုးဖိခံဂၤဟဲပာ်လီၤတၢ်စုကဝဲၤဒီး လၢလါ January 11 သီ 2026 အနံၤအီၤဒ်န့ၣ် သုးမီၤစိရိၤ ကိးဒၣ်လၢ အစယ နီၤ စအယ 918 သုးရ့ၣ် သုးဖိတဂၤစ့ၢ်ကီး ဟဲပာ်လီၤတၢ်စုကဝဲၤ လၢခံသီတီၢ်ပူၤ ဖဲအဝဲ KNLA သုးက့လွံၢ် သုးရ့ၣ် 11 စုတီၤဖီလာ်န့ၣ် ဟဲပာ်လီၤစ့ၢ်ကီးတၢ်စုကဝဲၤဖဲန့ၣ် အိၣ်ဝဲဒၣ်သၢဂၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဒီးပကလဲၤကဒါက့ၤတၢ်ဂ့ၢ်တၢ်ကျိၤတၢ်ကစီၣ်အလီၢ်ခံတၢတခါ ဘၣ်ထွဲဘၣ်ဃးဝဲဒၣ်လၢ ပယီၤသုးကျိၤနုာ်လီၤခး နုာ်လီၤခး သံဝဲဒၣ်ကမျၢၢ်လၢ အဝဲဒၣ်ဒူသထူၣ်ကီၢ်ရ့ၣ် သထူၣ်ကီၢ်ဆၣ်ဖဲ ကၠဲၣ်တူၤကိသဝီပူၤတၢ်ဂ့ၢ်သ့ၣ်တဖၣ်န့ၣ်လီၤ. တၢ်ဂ့ၢ်န့ၣ်ကဲထီၣ်တ့ၢ်အသးဖဲလါ January အသီ 10 အနံၤ ပယီၤသုးကျိၤနုာ်လီၤဝဲလၢ KNU ဒူသထူၣ်ကီၢ်ရ့ၣ် သုးက့နီၣ်ဂံၢ် 1 သထူၣ်ကီၢ်ဆၣ်ဒီး ဖဲကိးဝဲဒၣ်လၢဒီယၣ်သဝီကရူၢ်အပူၤဝံၤ တၢ်ဒုးကဲထီၣ်ဒီးခးသံဝဲကမျၢၢ် ပှၤနီၣ်သိလ့ၣ်ဖိသၢဂၤအဂ့ၢ်န့ၣ် ကမျၢၢ်လၢအအိၣ်ဘူးဖဲန့ၣ်တဂၤ စံးဘၣ်ဝဲဒၣ်ကညီကွဲၤလ့လိၤသန့န့ၣ်လီၤ. ဖဲမဟါဂီၤခီ 8 နၣ်ရံၣ်ဃၣ်ဃၣ်အဆၢကတီၢ်န့ၣ် ပယီၤသုးကျိၤလၢအနီၣ်ဂံၢ်ကအိၣ်ဝဲဒၣ် 100 ဂၤဃၣ်ဃၣ်အံၤ အိၣ်ဝဲဟဲလၢ ရွှေရောင်ပြ ကရူၢ် ကးတရီသဝီတကပၤဒီး နုာ်လီၤဝဲလၢကၠဲၣ်တူၤကိ သဝီပူၤဝံၤ တၢ်ဘၣ်သဂၢၢ်တၢ်ဒုးကဲထီၣ်ဝဲဒၣ်ဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးရ့ၣ် 2 သုးခိၣ်စီၤန့ၣ်ဝ့ တီခိၣ်ရိၣ်မဲဝဲသုးရ့ၣ်အပှၤသ့ၣ်တဖၣ်ဝံၤ တၢ်ဒုးကဲထီၣ်ဒိၣ်ဒိၣ်မုၢ်မုၢ်ဖဲန့ၣ်လီၤ. ဒ်န့ၣ်အသိး တုၤလၢသဝီအံၤ တၢ်ဒုးကဲထီၣ်ဒံးဝဲလၢခံခီခံကပၤလိၤအဘၣ်ဆၢတုၤလၢခဲအံၤအဃိ တၢ်ဒုးတလီၤကယၤဒံးဘၣ်. ပယီၤသုးတကပၤသံဝဲသၢဂၤအသိး လၢ KNLA သုးရ့ၣ် 2 သုးပာ်ဖှိၣ်တကပၤစ့ၢ်ကီး သံဘၣ်ဒိဘၣ်ထံးအိၣ်ဘၣ်ဆၣ် တၢ်မၤလီၤတံၢ်ဝဲတန့ၢ်ဒံးဘၣ်အဂ့ၢ်န့ၣ် လီၢ်ကဝီၤကမျၢၢ်ဖိ ပိာ်မုၣ်လၢအအိၣ်ဖဲန့ၣ်တဂၤစံးဝဲန့ၣ်လီၤ. လၢန့ၣ်အမဲာ်ညါ တဝီအံၤ ဖဲတၢ်ဒုးကဲထီၣ်အခါန့ၣ် ပယီၤသုးသ့ၣ်တဖၣ် ခးသံက့ၤဝဲကမျၢၢ်ပှၤနီၣ်သိလ့ၣ်အပိာ်ခွါသၢဂၤလၢအလ့ၣ်လိၤထီၣ်လ့ၣ်လိၤလီၤဖဲန့ၣ်ဝံၤ ကွံာ်လီၤဝဲအစိၣ်ဖဲ ကၠဲၣ်တူၤကိသီခါဖၠၣ်ကွၢ်လၢ်ပူၤလီၤ. ကျဲကပၤတရိးပူၤဖဲန့ၣ်လီၤ. တရိးပူၤဖဲန့ၣ်လီၤ. သဝီဖိစံးဝဲအသိးသ့ၣ်ညါဘၣ်န့ၣ်လီၤ. ဘၣ်ဃးပယီၤသုးကျိၤနုာ်လီၤတၢ်ဒုးကဲထီၣ်အဂ့ၢ်ဒ်အံၤ, ဒီးဒီယၣ်သဝီပိာ်ခွါလၢအသးနံၣ်အိၣ် 50 ဘျဲၣ်တဂၤစံးဝဲလၢ ဖဲမဟါကန့ၣ် အဝဲသ့ၣ် အိၣ်ဟဲလီၤလၢအမျိာ်သုးကလၢၤတကပၤဒီး ဟဲထီၣ်ဖဲကၠဲၣ်တရီသဝီဝံၤ နုာ်လီၤလၢကၠဲၣ်တူၤကိသဝီပူၤ ဟဲနုာ်လီၤတဘျီဃီခးသံပှၤနီၣ်ကါဖိဖဲန့ၣ်သၢဂၤလီၤ. မ့ၢ်ဝံၤတၢ်ဒုးစ့ၢ်ကီးကဲထီၣ်ဝဲဒိၣ်ဒိၣ်မုၢ်မုၢ် လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးရ့ၣ် သုးက့ 1 သုးရ့ၣ် 2 နုာ်လီၤခးစ့ၢ်ကီးဝဲသ့ၣ်လီၤ. ဒီးတၢ်ဂ့ၢ်အံၤအဖီခိၣ်န့ၣ် အဝဲထံၣ်ဝဲဒၣ်ဒ်အံၤ, စးထီၣ်ဖဲမဟါပယီၤသုးကျိၤနုာ်လီၤ, ဒီးတုၤလၢတနံၤအံၤမုၢ်ထူၣ်န့ၣ် တၢ်ဒုးတလီၤကယၤဒံးဘၣ်, တၢ်ဒုးစဲးကဲထီၣ်ဒံးဝဲအမဲာ်ညါ, ပယီၤသုးခးလီၤကျိဖးဒိၣ်ကအိၣ်လၢအဖျၢၣ် 70 ဃၣ်ဃၣ်လံအဃိ, ကၠဲၣ်တူၤကိသဝီပူၤဃုာ်ဒီး ခဲမီၣ်သဝီဒီယၣ်သဝီ ဃုာ်ဒီးကိးဒၣ်ဒူသဝီကမျၢၢ်လၢအအိၣ်တဘူးတယံၤဖဲန့ၣ်သ့ၣ်တဖၣ်မ့ၢ်နီၤ, ဒီးဖဲန့ၣ်သ့ၣ်တဖၣ်ဃ့ၢ်ထီၣ်ဟးအိၣ်လၢတၢ်ဘံၣ်တၢ်ဘၢအလီၢ်အဂ့ၢ်န့ၣ် သဝီဖိတဂၤဃီဝဲန့ၣ်စံးဝဲအသိးသ့ၣ်ညါဘၣ်န့ၣ်လီၤ. ယသ့ၣ်ညါဒုး ပှၤသုးဖိန့ၣ်ဘၣ်ယၤ သုးရ့ၣ် 2 အပှၤန့ၣ် ဘၣ်ဒီးလီၤတဂၤမ့ၢ်နီၤ, ယသ့ၣ်ညါန့ၣ် တဲပၠးဒီပုၢ်ဒီဝဲၢ်, ဘၣ်ဖဲအဝဲသ့ၣ်ဟံးဝဲဒၣ်တၢ်ဘံၣ်တၢ်ဘၢဆၢကတီၢ်မ့ၢ်နီၤ, သုကထံၣ်အီၤလၢယပာ်လၢ Facebook ပူၤန့ၣ်, ဒီးကျိဖးဒိၣ်န့ၣ် ပယီၤရ့လီၤဝဲ 60 မမ န့ၣ်, ခီပညီ အဝဲဒၣ်ပယီၤန့ၣ် ယအံၤ အဝဲထံၣ်ချုးဝဲဒၣ်ပှၤသုးဖိသ့ၣ်တဖၣ်, အဝဲ ပှၤသဝီဖိန့ၣ်, ပှၤသဝီဖိန့ၣ် လၢအဝဲဟးထီၣ်ဟးလီၤလၢကျဲမုၢ်တဖၣ် ထံၣ်ချုးဝဲပှၤသုးဖိသ့ၣ်တဖၣ်အိၣ်တၢ်လီၢ်ဟူးဂဲၤလၢကီၢ်ကျီၤပူၤန့ၣ်လီၤဒုန့ၣ် အဝဲသ့ၣ်နီၢ်စကဲးက့ၤလီၤဒုန့ၣ် ပယီၤန့ၣ် ဖီၣ်တံာ်တာ်အဝဲသ့ၣ်လၢတၢ်မဲာ်ညါလီၤဒုန့ၣ် ပယီၤသံကွၢ်သံဒိးဒီးမၤပျံၤမၤဖုးဝဲသ့ၣ်ဝံၤဒီး ပယီၤန့ၣ် အဝဲခးသံဝဲသ့ၣ်မ့ၢ်နီၤ. ပယီၤန့ၣ်ခးသံလီၤသံကွၢ်ဝဲဒၣ်တၢ်လီၢ်ဒီး ပှၤသံကွၢ်လၢပှၤသဝီဖိဒီးပျံၤတၢ်တဲပၠးဝဲနီၤ, တဲပၠးလီၤပယီၤန့ၣ် ရ့ကျိဖးဒိၣ်, ရ့ကျိဖးဒိၣ်န့ၣ် ရ့ဝဲ 60 မမ တဖျၢၣ်န့ၣ် မ့ၢ်တဲတၢ်ကတိၤလၢလၢာ်န့ၣ် အဝဲ သုးက့ 1 သုးရ့ၣ် 2 နီၤ အပှၤသ့ၣ်တဖၣ်န့ၣ် တၢ်ဘူၣ်ဖးဂ့ၤညါ သုးဒ့ 2 အပှၤမ့ၢ်နီၤ. သုးက့ 1 သုးရ့ၣ် 2 သုးဒ့ 2 အပှၤန့ၣ် ကျိဖးဒိၣ်လီၤတီတီဝဲသ့ၣ်အီၣ်မ့ၤမဲာ်ညါလီၤ. အီၣ်ဝဲဖဲန့ၣ် 60 မမ န့ၣ် ဘၣ်ဆၣ်ဖဲန့ၣ်န့ၣ် တသံနီတဂၤဘၣ်. ဟးဂီၤဝဲကျိတခိၣ်ဒီးအဝဲဒၣ် equipment တစိၢ်မ့ၢ်နီၤ ပသ့ၣ်ညါ, ဒီးကျိဒုးဟးဂီၤ ကျိဒုးဘၣ်ဒီးကျိဖးဒိၣ်က့နီၤ အဝဲသ့ၣ်တသံတသံနီတဂၤဘၣ်. ဘၣ်ဆၣ်သနာ်က့လၢတၢ်ဘၣ်သဂၢၢ်တၢ်ဒုးက့ၤကဲထီၣ်ကဒါက့ၤဖဲ 11 သီအနံၤနီၤ သ့ၣ်ညါဘၣ်လၢဘၣ်ယၤဟ့ၣ်လီၤက့ၤအသးသမူတဂၤလံ. ဒီးတၢ်ဒုးဒုးစဲးကဲထီၣ်ဒံးဝဲဒိၣ်ဒိၣ်မုၢ်မုၢ်လၢသုးက့ 1 တကပၤအဖၢမုၢ်ဒ်န့ၣ်လီၤ. အဝဲန့ၣ်တဲပၠးဒီပုၢ်ဒီဝဲၢ်ဒ်န့ၣ် ခီပညီတၢ်လီၢ်ဟီၣ်ကဝီၤလၢအမ့ၢ်ဝဲဒၣ် KNU ဒူသထူၣ်ကီၢ်ရ့ၣ် သထူၣ်ကီၢ်ဆၣ်လၢအမ့ၢ်ဝဲဒၣ် သထူၣ်ကီၢ်ဆၣ် ကၠဲၣ်ထိၣ်ကီၢ်ဆၣ် ဘံလ့ကီၢ်ဆၣ် တကပၤအီၤဒုန့ၣ် တၢ်ဒုးန့ၣ်ဆူၣ်ဝဲဒၣ်မ့ၢ်နီၤ, တၢ်ဒုးဆူၣ်ဝဲဒိၣ်ဒိၣ်မုၢ်မုၢ်လီၤ, တၢ်ဒုးစဲးပြဲးကဲထီၣ်ကိးမုၢ်နံၤလီၤ. မ့မ့ၢ်လၢဖၣ်ကီၢ်ဆၣ်တကပၤအီၤဒုန့ၣ် ခီပညီန့ၣ် ဖၣ်ကီၢ်ဆၣ်တကပၤလၢအဘူးဝဲလၢသုးက့ 1 သုးက့ 5 အဆၢ ခီပညီကးမီၤမုၢ်လိတကပၤ တၢ်စံၣ်စိၤအိၣ်လၢ BGF ဒီး DKBA ပိာ်ပံၣ် ဒီးသုးမီၤစိရိၤစ့ၢ်ကီး, ဒီးမ့မ့ၢ်လၢဟီၣ်ကဝီၤတၢ်လီၢ်လၢအဝဲဒၣ်ဒူသထူၣ်ကီၢ်ရ့ၣ်လၢပသ့ၣ်ညါဝဲဒၣ် Moscow ကီၢ်ဆၣ်တကပၤဟီဒုန့ၣ် အဝဲန့ၣ်ဟီဒုဒီး အဝဲန့ၣ်မၤသးလၢတၢ်ဟူးတၢ်ဂဲၤလၢပှၤလီတၢ်ကူပူၤယံၤတကဲးအဃိဒီး တၢ်ဟူးတၢ်ဂဲၤလၢဒုးယၤတကပၤဒုးစးမ့ၢ်နီၤ အိၣ်ဝဲဒၣ်လၢပၢပြးပတီၢ်မ့ၢ်နီၤ. ခီပညီဒူသထူၣ်ကီၢ်ရ့ၣ်န့ၣ် ကီၢ်ဆၣ်အိၣ်ဝဲဒၣ်လွံၢ်ဘ့ၣ်နီၤ, ကီၢ်ဆၣ်လွံၢ်ဘ့ၣ်န့ၣ် သဝီကရူၢ်ဝီဒုန့ၣ် အိၣ်ဝဲဒၣ်လၢကထိညါ, ဒီးဒ်န့ၣ်အသိးစ့ၢ်ကီးနီၤ အဝဲဒၣ်မ့မ့ၢ်လၢ အဝဲပမ့ၢ်တဲလၢအဝဲဒၣ် Moscow ကီၢ်ဆၣ်ဒ်န့ၣ် ပယီၤကိးလၢအပီၣ်မၠိၣ်န့ၣ်မ့ၢ်နီၤ, အဝဲန့ၣ်အိၣ်ဝဲဒၣ်ကလဲၤမၢ်တီၤထ့ၣ်လၢတပၤကစၢၢ်တၢ်လူၢ်လီၤလၢပှၤလီၤက့ၤဝဲဒၣ်လၢအဝဲဒၣ်မိၢ်တမၣ်အဟီၣ်ကမျိာ်လၢဘီနီၢ်ကျိအဝၢ်တကပၤ, ဒီးမ့ၢ်က့ၤထီၣ်ကဒါက့ၤလၢသထူ သထူကီၢ်ဆၣ် ဒီးက့ၤထီၣ်ကဒါက့ၤလၢဘံလ့, က့ၤထီၣ်က့ၤလၢကၠဲၣ်ထိၣ် တၢ်တပၤန့ၣ်အီၤန့ၣ် ဟဲက့ၤလၢဘီနီၢ်ကျိယၢ်ခီယၢ်ပၤ, ဒီးက့ၤကဒါက့ၤဝဲတုၤလၢဖးအတပၤလၢဘီနီၢ်ကျိ ပကတဲလၢအကွၢ်ခံက့ၤထီၣ်လၢနပၤမ့ၢ်နီၤ, အဝဲန့ၣ်ဆီလီၤသးတုၤလၢန့ၣ်, အဝဲန့ၣ်အီၤဒုဒီးတၢ်အိၣ်တၢ်ဆိးလၢအမ့ၢ်ဝဲဒၣ်ကီၢ်ဆၣ်တဘ့ၣ်အက့ၢ်အဂီၤတဆံးတက့ၢ်မ့ၢ်လၢတဲပၠးဒီပုၢ်ဒီဝဲၢ်မ့ၢ်နီၤ, ပှၤလၢဒိၣ်ထီၣ်ဘၣ်လၢဟီၣ်ကဝီၤတၢ်လီၢ်သ့ၣ်တဖၣ်ဒီးဃုသ့ၣ်ညါ စံၣ်စိၤနုာ်တၢ်အိၣ်သးက့ၢ်အဂီၤသ့ၣ်တဖၣ်ဒီးကသ့ၣ်ညါဝဲမ့ၢ်နီၤ. ဒီးအဝဲန့ၣ်မ့ၢ်ဝဲတၢ်ဒုးတၢ်ယၤစ့ၢ်ကီးတလီၤကယၤဒံးဘၣ်ဒီးတၢ်ဂုၤတၢ်ဒုးတၢ်ယၤဖၢမုၢ်အဆၢကတီၢ်တၢ်ဂဲၤလိာ်အဆၢကတီၢ်န့ၣ်မ့ၢ်ဒီပုၢ်ဒီဝဲၢ်မ့ၢ်နီၤ, အဝဲတဲပၠးဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. ဒ်န့ၣ်အသိးစ့ၢ်ကီး ကမျၢၢ်သ့ၣ်တဖၣ်စ့ၢ်ကီး ဘၣ်ကွၢ်ဆၢၣ်မဲာ်ဒီးတၢ်စုဆူၣ်ခီၣ်တကးလၢသုးမီၤစိရိၤ တၢ်ဟးတၢၤလီၤ drone မ့ၣ်ပိၢ်သ့ၣ်တဖၣ်အိၣ်ဒံးဝဲအဖၢမုၢ်ဒိၣ်ဒိၣ်မုၢ်မုၢ်န့ၣ်လီၤ. ဒီပုၢ်ဒီဝဲၢ် ကိးဒံကိးဂၤဒဲးမ့ၢ်နီၤ, တနံၤညါအံၤ တၢ်ဂ့ၢ်တၢ်ကျိၤတၢ်ကစီၣ်လၢတဲပၠးဒီပုၢ်ဒီဝဲၢ်န့ၣ် မ့ၢ်ဒၣ်ထဲအံၤလီၤမ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်လၢအဂုၤအဂၤသ့ၣ်တဖၣ်အီၤဒ်န့ၣ် မ့ၢ်အိၣ်ဒီးကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်ဆူမဲာ်ညါတကတီၢ်န့ၣ်လီၤ. ဟါလၢအဂ့ၤကိးဂၤဒဲး ဒီပုၢ်ဒီဝဲၢ် မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုအါလီၤ. တၢ်ဘျုး.